ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး အဒိၣ်ကတၢၢ် ဒုးဖုးသုနၢ်ထီၣ်ကဒီးပှၤလၢမုၢ်နံၤအသီတနံၤ, ဒီးဟ့ၣ်ပှၤတၢ်မူအသါလၢပကအိၣ်မူဘၣ်ဒံးအဃိလီၤ. ပမ့ၢ်တဲလၢသ့ၣ်ဖျၢၣ်ထူၣ်စုညါ, ဒီးပဝဲကိးဂၤဒဲး ပကထံၣ်မှံဒၣ်လၢကစၢ်ယ့ၣ်ၡူးခရံာ်လီၤ. ဖဲပနီၢ်ဆံးဆံးဃါ ပထံၣ်ဘၣ် ပကွၢ်ဘၣ်လၢတၢ်ဂီၤမူသ့ၣ်တဖၣ်အကျါန့ၣ်, ပှၤလၢအကသံ, ကသံလီၤ, ဘူးကသံတဂၤန့ၣ် အဝဲကိးအဖိအလံၤသ့ၣ်တဖၣ် ဒီးအဝဲသ့ၣ်စံးကတိၤတ့ၢ် တၢ်ကတိၤတထံၣ်ဘၣ်တထံၣ် လၢအအဲၣ်ဒိးတဲဝဲဒၣ် တချုးလၢအသံဒံးဘၣ်ဒီး အဲၣ်ဒိးမၢလိာ်တ့ၢ်ဝဲဒၣ်အဖိအလံၤသ့ၣ်တဖၣ်. အဃိသတးဒီး ပဝဲသ့ၣ်တဖၣ်စ့ၢ်ကီးန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ဖဲလၢဘၣ်တၢ်ဘျါထီၣ်လၢထူၣ်စုညါအလိၤ, ပကတဲလၢတချုးလၢအဝဲအသးဟးထီၣ်ဒံးဘၣ်ဒီး အဝဲစံးကတိၤတ့ၢ်ဝဲဒၣ် တၢ်ကတိၤဖိသ့ၣ်တဖၣ်အိၣ်ဝဲဒၣ်. ဒီးမုၢ်တဂီၤညါအံၤ ပကဒုးသ့ၣ်နီၣ်ထီၣ်လိာ်က့ၤပသးလၢ ကစၢ်ခရံာ်အတၢ်ကတိၤနွံထံၣ် လၢထူၣ်စုညါအလိၤန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်ကတိၤနွံထံၣ်, တၢတထံၣ်န့ၣ် မ့ၢ်ဝဲဒၣ်, ဘၣ်ဧၢ, ဘျးအတၢ်ဒဲးဘးတက့ၢ်. ဘၣ်ဧၢ, ဘျးအတၢ်ဒဲးဘးတက့ၢ်. တၢ်ကတိၤတထံၣ်အံၤန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤအဆိကတၢၢ်တထံၣ်, ဒီးပမ့ၢ်ကွၢ်က့ၤ ဒီးလံာ်စီဆှံအတၢ်ပာ်ဖျါအပူၤ, တၢ်ကတိၤအံၤန့ၣ် ဘၣ်သ့ၣ်သ့ၣ်ပဆိကမိၣ်ကမ့ၢ်ဝဲဒၣ်လၢအဝဲတဲဝဲဒၣ်ဆူ ရိမ့ၤသုးဖိသ့ၣ်တဖၣ်, ပှၤလုၢ်တၢ်အဒိၣ်သ့ၣ်တဖၣ်, ပှၤလုၢ်တၢ်အခိၣ်သ့ၣ်တဖၣ်, ဒီးပှၤဂီၢ်မုၢ်သ့ၣ်တဖၣ်လၢအကိးသတြီထီၣ်ဝဲဒၣ်လၢ မၤသံကွံာ်အီၤ, ဘၣ်သ့ၣ်သ့ၣ်န့ၣ် ပကဆိကမိၣ်လၢ ပှၤသ့ၣ်တဖၣ်အံၤအဂီၢ်, ကစၢ်ယ့ၣ်ၡူးခရံာ်အတၢ်ကတိၤ, ဘၣ်ဧၢ, ဘျးအတၢ်ဒဲးဘးတက့ၢ်. ဘၣ်ဆၣ်သနာ်က့ဒီး ဖဲလၢလံာ်ယိၤဟၣ်အဆၢဒိၣ် 19 အဆၢဖိ 25 န့ၣ် ပာ်ဖျါဝဲဒၣ်, ဒီးအမိၢ်အဒီပုၢ်ဝဲၢ် စီၤကလ့အီပါ အမါနီၢ်မၤရံ, ဒီးပှၤမၤကဒၤလ့ၣ်ဖိနီၢ်မၤရံသ့ၣ်တဖၣ် ဆၢထၢၣ်ဝဲလၢယ့ၣ်ၡူးအထူၣ်စုညါအဃၢန့ၣ်လီၤ. ဘၣ်သ့ၣ်သ့ၣ် စိၤဆၢကတီၢ်ဖဲန့ၣ် နၤယၤပဝဲသ့ၣ်တဖၣ်စ့ၢ်ကီး ပမ့ၢ်အိၣ်ဘၣ်ဖုးလၢတၢ်လီၢ်ဖဲန့ၣ် ဘၣ်သ့ၣ်သ့ၣ်ပစ့ၢ်ကီးပကလဲၤ လၢကစၢ်ယ့ၣ်ၡူးခရံာ်ဘၣ်တၢ်ဘျါထီၣ်လၢထူၣ်စုညါ ပကလဲၤဝဲဒၣ်လီၤ. အပျဲၢ်အဘီၣ်အါဂၤစ့ၢ်ကီးန့ၣ် ဆၢကတီၢ်ဖဲန့ၣ်န့ၣ် ကအိၣ်ဝဲဒၣ်စ့ၢ်ကီးလီၤ. အဃိသတးဒီး ပဆိကမိၣ်က့ၤ ပှၤလၢအဘျါထီၣ်ကစၢ်ယ့ၣ်ၡူးခရံာ်လၢထူၣ်စုညါအလိၤန့ၣ် အကတၢၢ်န့ၣ်မ့ၢ်ဝဲဒၣ်လၢ ပဝဲသ့ၣ်တဖၣ် ပနီၢ်ပကစၢ်ဒၣ်ပဝဲလီၤ. တမ့ၢ်ထဲလၢ ရိမ့ၤသုးဖိသ့ၣ်တဖၣ်, ပှၤလုၢ်တၢ်အခိၣ်သ့ၣ်တဖၣ်, ပှၤလၢအကိးသတြီထီၣ်ကစၢ်ယ့ၣ်ၡူးခရံာ်လၢထီဒါ တမ့ၢ်လၢပှၤဂီၢ်မုၢ်သ့ၣ်တဖၣ်, မ့ၢ်ဒၣ်လၢပနီၢ်ပကစၢ်ဒၣ်ပဝဲအဃိလီၤ. ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် တသံဝဲဒၣ်ထဲလၢပှၤသ့ၣ်တဖၣ်အဂီၢ်ဘၣ်. သံဝဲဒၣ်လၢပှၤဟီၣ်ခိၣ်ဖိ, ဘၣ်သံဝဲဒၣ်လၢပှၤဟီၣ်ခိၣ်ဖိခဲလၢာ်အဂီၢ်. အဃိသတးဒီး ပသ့ၣ်ညါဘၣ်လၢကစၢ်ယ့ၣ်ၡူးခရံာ်အတၢ်သံန့ၣ် ခီဖျိလၢပဝဲဒၣ်ပနီၢ်ပကစၢ်ဒၣ်အဃိစ့ၢ်ကီးန့ၣ်လီၤ. ပအိၣ်မူဒီးပမၤတၢ်မနုၤလဲၣ်, ပတၢ်ဒဲးဘးသ့ၣ်တဖၣ် ပတသ့ၣ်ညါဘၣ်လၢယွၤအမဲာ်ညါ, ကစၢ်ယ့ၣ်ၡူးခရံာ်အမဲာ်ညါ ပမၤသ့ၣ်တဖၣ်, ဒီးတၢ်သ့ၣ်တဖၣ်အံၤအဂီၢ်န့ၣ် ကစၢ်ယွၤဃ့တၢ်ဆိၣ်ဂ့ၤလၢပၢ်ကစၢ်ယွၤအအိၣ်, ဒီးတဲဝဲဒၣ်လၢ ပၢ်ဧၢ, ဘျးအတၢ်ဒဲးဘးတက့ၢ်. တၢ်အံၤန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤတၢတထံၣ်, မ့ၢ်အဝဲမၤဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤတၢတထံၣ်လၢပကဆိကမိၣ်က့ၤအီၤစ့ၢ်ကီးန့ၣ်လီၤ. ဒီးခံတထံၣ်န့ၣ် ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူးအပူၤ, ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူးအပူၤ. လံာ်လူၤကၣ်အဆၢဒိၣ် 23 အဆၢဖိ 43 န့ၣ်, ဒီးယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီ, ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူးအပူၤလီၤ. တၢ်ကတိၤအံၤန့ၣ် ဘၣ်တၢ်ကစၢ်ယ့ၣ်ၡူးခရံာ် စံးကတိၤဝဲဒၣ်ဆူ ပှၤမၤတၢ်အၢဖိခံဂၤအအိၣ် ဖဲလၢလံာ်လူၤကၣ်အဆၢဒိၣ် 23 အဆၢဖိ 39 န့ၣ်, ဒီးပှၤမၤတၢ်အၢ လၢအဘၣ်ပျါထီဝဲ ဒုၣ်ဒွဲၣ်အီတဂၤဒီးစံးဝဲဒၣ်, နမ့မ့ၢ်ခရံာ်န့ၣ်ဒီး အုၣ်က့ၤခီၣ်က့ၤနသးဒီးပှၤတက့ၢ်. ဖဲလၢအဆၢဖိ 40 န့ၣ်, မ့မ့ၢ်အဝဲတဂၤကတိၤဆၢတၢ်ဒီးဒုးအလိၤဒီးစံးဝဲဒၣ်, နဘၣ်တၢ်စံၣ်ညီၣ်တမံၤဃီန့ၣ်ဒီး နတပျံၤဘၣ်ယွၤဘၣ်ဧါ. ပမ့ၢ်ကွၢ်က့ၤလၢအဆၢဖိ 42 န့ၣ်, ဒီးစံးဘၣ်ယ့ၣ်ၡူး, ကစၢ်ဧၢ, တုၤနဟဲလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. သ့ၣ်နီၣ်ထီၣ်က့ၤယၤတက့ၢ်. ပမ့ၢ်ကွၢ်က့ၤ ပှၤခံဂၤအံၤန့ၣ် ခီဖျိလၢအတၢ်အၢတၢ်သီ, မၤတၢ်အၢတၢ်သီ, ပှၤတၢ်ဒဲးဘးဖိဒ်သိးသိး ဘၣ်ဆၣ်သနာ်က့ဒီး ပသ့ၣ်ညါဘၣ်လၢ အကတၢၢ်န့ၣ်ဒိးန့ၢ်က့ၤဝဲဒၣ်တၢ်အုၣ်က့ၤခီၣ်က့ၤ ထဲတဂၤအဂီၢ်န့ၣ်လီၤ. အခဲအံၤန့ၣ် ဖဲအံၤန့ၣ် ပကသ့ၣ်ညါဘၣ်ဝဲဒၣ်န့ၣ် ပှၤခံဂၤအံၤန့ၣ် ခီဖျိလၢအတၢ်ဒဲးဘး, အတၢ်အၢတၢ်သီလၢအမၤသ့ၣ်တဖၣ်အဖီခိၣ်န့ၣ် ဒိးန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤထဲတဂၤအဂီၢ်လီၤ. ဒီးအဃိသတးဒီးတၢ်ဂ့ၢ်အံၤအဖီခိၣ်န့ၣ် ပမ့ၢ်ဆိကမိၣ်ပဝဲသ့ၣ်တဖၣ်စ့ၢ်ကီးန့ၣ် ဖဲလၢပအိၣ်မူအဆၢကတီၢ် ပမ့ၢ်မၤတၢ်ဒဲးဘး တၢ်ကမၣ်သ့ၣ်တဖၣ် ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး အကတၢၢ်န့ၣ် ကစၢ်ယ့ၣ်ၡူးခရံာ်ကပျၢ်ပတၢ်ကမၣ်ဒီးကဟ့ၣ်ပှၤတၢ်အုၣ်က့ၤခီၣ်က့ၤ ပဝဲပှၤခရံာ်ဖိသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပနာ်ဝဲဒၣ်လၢမုၢ်နံၤခံကတၢၢ် ပကဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤလီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့ဒီး ဖဲပအိၣ်မူအဆၢကတီၢ်န့ၣ် ကွၢ်ဖဲပကအိၣ်မူ, ကွၢ်ဖဲပကမၤ, တၢ်လၢတကြၢးတဘၣ်လၢကစၢ်ယွၤအမဲာ်ညါသ့ၣ်တဖၣ်န့ၣ် ပကမၤဝဲ ပှၤဒ်သ့ၣ်တဖၣ်အဂီၢ်ဒုး တၢ်အုၣ်က့ၤခီၣ်က့ၤအဂီၢ်န့ၣ်ဒုးတမ့ၢ်တၢ်လၢအလီၤတံၢ်လီၤဆဲးဘၣ်စ့ၢ်ကီးန့ၣ်လီၤ. ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် ဘၣ်ဆၣ်သနာ်က့ဒီး တၢ်ခွဲးတၢ်ယာ်သ့ၣ်တဖၣ်အဖီခိၣ်န့ၣ် အလီၢ်အိၣ်လၢပကဘၣ်အိၣ်မူဝဲဒၣ် အဂ့ၤကတၢၢ်စ့ၢ်ကီးန့ၣ်လီၤ. ဒ်န့ၣ်ဘၣ်ဒီး ခဲမုၢ်ဆ့ၣ်အံၤ နကအိၣ်ဒီးယၤလၢပၤရဒံစူးအပူၤလီၤ. ဒီးသၢထံၣ်တထံၣ်န့ၣ် မ့ၢ်ဝဲဒၣ်, ပိာ်မုၣ်ဧၢ, ကွၢ်ကွၢ်, နဖိခွါလီၤ. ကွၢ်ကွၢ်, နမိၢ်လီၤ. လံာ်ယိၤဟၣ်အဆၢဒိၣ် 19 အဆၢဖိ 16 တုၤလၢ 27 ဖဲလၢကစၢ်ယ့ၣ်ၡူးခရံာ်အတၢ်ကတိၤခံထံၣ်တထံၣ်အခါန့ၣ် ပထံၣ်ဘၣ်ဝဲလၢဟ့ၣ်ပှၤတၢ်ဒဲးဘးဖိသ့ၣ်တဖၣ်လၢတၢ်အုၣ်က့ၤခီၣ်က့ၤအဂ့ၢ်, ဒီးပမ့ၢ်ကွၢ်က့ၤအတၢ်ကတိၤသၢထံၣ်တထံၣ်န့ၣ် ပာ်ဖျါဝဲဒၣ် တၢ်အဲၣ်, တၢ်အဲၣ်န့ၣ်လီၤ. ပှၤကွဲးလံာ်သရၣ်ဖးဒိၣ်တဂၤတဲဝဲဒၣ်လၢ ပှၤကညီတဂၤလၢအသးပူၤ အတၢ်ဆၢန့ၢ်ဘၣ်အဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်အဲၣ်အသဟီၣ်လီၤ. အဃိသတးဒီး ပဝဲပှၤကညီသ့ၣ်တဖၣ်စ့ၢ်ကီးန့ၣ် ပအဲၣ်ဒိးလၢပှၤဂၤကဟ့ၣ်ပှၤတၢ်အဲၣ်, ပအဲၣ်ဒိးဒၣ်ထဲလၢပှၤကအဲၣ်ပှၤစ့ၢ်ကီးန့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ တူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤ, တၢ်အံၤန့ၣ် ခီဖျိလၢ ကစၢ်ယွၤ ကစၢ်ယ့ၣ်ၡူးခရံာ်အဲၣ်ပှၤ ဒီးဟ့ၣ်ပှၤအတၢ်အဲၣ်လၢာ်လၢာ်ဆ့ဆ့စ့ၢ်ကီးန့ၣ်လီၤ. လံာ်စီဆှံအပူၤန့ၣ် ကစၢ်ခရံာ်ဒီးအဝဲအမိၢ်အတၢ်ဘၣ်ထွဲအဂ့ၢ်သ့ၣ်တဖၣ်န့ၣ် ဘၣ်တၢ်ပာ်ဖျါအီၤတစဲးဖိ, ဖဲလၢအဖိခွါဘၣ်တၢ်ပျၢ်ထီၣ်အီၤလၢထူၣ်စုညါအလိၤဆၢကတီၢ်န့ၣ် ပမ့ၢ်ကွၢ်လၢမိၢ်တဂၤအလီၢ်ဒီး ဘၣ်သ့ၣ်သ့ၣ် ကတူၢ်ဘၣ်တၢ်ဒိၣ်ဒိၣ်မုၢ်မုၢ်, အသးကဘၣ်ဒိ တုၤဒၣ်လဲာ်လၢအသးကသ့ၣ်ဖးဝဲဒၣ်. လံာ်ယိၤဟၣ်အဆၢဒိၣ် 19 အဆၢဖိ 26 ဒီး 27 န့ၣ်, မၤသးဒ်န့ၣ်ဒီး ယ့ၣ်ၡူးထံၣ်အမိၢ်ဒီးအပျဲၢ်အဘီၣ်လၢအအဲၣ်ဝဲတဂၤန့ၣ် ဆၢထၢၣ်ဒီးစံးဘၣ်အမိၢ်, ပိာ်မုၣ်ဧၢ, ကွၢ်ကွၢ်, နဖိခွါလီၤ. တုၤနုၤတစုစံးဘၣ်အပျဲၢ်အဘီၣ်, ကွၢ်ကွၢ်, နမိၢ်လီၤ. လံာ်စီဆှံအတၢ်ပာ်ဖျါအပူၤန့ၣ် အပျဲၢ်အဘီၣ်လၢအဲၣ်ဘၣ်ဝဲတဂၤ မ့ၢ်ဝဲဒၣ်စီၤယိၤဟၣ် လၢအအိၣ်ဆၢထၢၣ်ဝဲဒၣ်လၢအမိၢ်ကပၤ, ဒီးကစၢ်ယ့ၣ်ၡူးခရံာ်နီၢ်ကစၢ်မၤလိာ်တ့ၢ်ဝဲဒၣ်လၢ အံးထွဲကွၢ်ထွဲ ကအံးထွဲကွၢ်ထွဲအမိၢ်အဂီၢ်လီၤ. ဒီးကစၢ်ယ့ၣ်ၡူးခရံာ်စံးဘၣ်ဝဲဒၣ်အမိၢ်, ပိာ်မုၣ်ဧၢ, ဘၣ်မနုၤအဃိသတးဘၣ်စံးဝဲဒၣ်လၢပိာ်မုၣ်အိၣ်လဲၣ်န့ၣ် ခီဖျိလၢအဝဲမ့ၢ်ဒံးပှၤလၢအယိးထီၣ် ဒီးဒုၣ်တၢ်နးတၢ်ဖှီၣ်သ့ၣ်တဖၣ် ခီဖျိလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အတၢ်ဒဲးဘး ဒီးအဝဲအိၣ်ဝဲဒၣ်လၢယွၤအဖိခွါအလီၢ် အဃိသတးဒီးအဝဲ မ့ၢ်ဝဲဒၣ် တဲဝဲဒၣ်အမိၢ်လၢအမ့ၢ်ပိာ်မုၣ်ဧိၤန့ၣ်လီၤ. အဃိသတးဒီး ပိာ်မုၣ်ဧိၤ, ကွၢ်ကွၢ်နဖိခွါလီၤ. ကွၢ်ကွၢ်နမိၢ်လီၤ. မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်အဲၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်ကတိၤဖိလွံၢ်ထံၣ်တထံၣ်န့ၣ်မ့ၢ်ဝဲဒၣ်, ယကစၢ်ဧၢ, ယကစၢ်ဧၢ, ဘၣ်မနုၤနလဲၤသဒၣ်ယၤလဲၣ်. ဘၣ်မနုၤနလဲၤသဒၣ်ယၤလဲၣ်. ကစၢ်ယ့ၣ်ၡူးခရံာ်တအိၣ်ဒီးတၢ်ဒဲးဘး, တအိၣ်ဒီးတၢ်ကမၣ်တုၤဒၣ်လဲာ်လၢကဘၣ်တၢ်ပျၢ်ထီလၢထူၣ်စုညါအလိၤဘၣ်. မ့ၢ်ဒၣ်လၢ ပှၤဟီၣ်ခိၣ်ဖိသ့ၣ်တဖၣ်အဃိ, ဘၣ်ဟံးထီၣ်ဝဲဒၣ်တၢ်ကမၣ်အံၤသ့ၣ်တဖၣ်ဒီး ဘၣ်ကဲထီၣ်ဝဲဒၣ် ပှၤတဂၤလၢဘၣ်ဟ့ၣ်လီၤအသးလၢပဝဲသ့ၣ်တဖၣ်လီၤ. အဃိသတးဒီး ခီဖျိလၢပတၢ်ဒဲးဘးအဒိၣ်အယိာ်အဒိၣ်အမုၢ်သ့ၣ်တဖၣ်အံၤ, အဃိသတးဒီး ပမ့ၢ်ဒ်မ့ၢ်ကပစံးတ့ၢ်အသိး တဘၣ်ထွဲဒီး ကစၢ်ယ့ၣ်ၡူးခရံာ်နီတစဲးဘၣ်. ဘၣ်ဆၣ်သနာ်က့ဒီး ခီဖျိလၢအဝဲဟံးထီၣ်ဝဲဒၣ်, အဝဲယိးထီၣ်ဝဲဒၣ် ပတၢ်ဒဲးဘးသ့ၣ်တဖၣ်အံၤအဃိသတးဒီး တုၤဒၣ်လဲာ်လၢအပၢ်ကစၢ်ယွၤတဂၤအံၤ လဲၤသဒၣ်ကွံာ်အီၤလီၤ. ကစၢ်ယွၤ မ့ၢ်ကစၢ်တဂၤလၢ အစီဆှံ ဒီးသးဟ့ဝဲဒၣ် တၢ်ဒဲးဘး အဃိသတးဒီး ကစၢ်ယွၤစံၣ်ညီၣ်တၢ်လီၤ. အဖိခွါကစၢ်ယ့ၣ်ၡူးခရံာ်တခီန့ၣ် ဟံးထီၣ်ကွံာ်ဝဲဒၣ်, စိာ်ထီၣ်ကွံာ်ဝဲဒၣ်ပတၢ်ဒဲးဘး, ဒီးဒုးထူၣ်ဖျဲးပှၤလၢတၢ်ဒဲးဘးဒီးဟ့ၣ်ပှၤတၢ်မူအထူအယိာ်လီၤ. အဃိသတးဒီး မ့မ့ၢ်ဒၣ်လၢပနီၢ်ပကစၢ်ဒၣ်ပဝဲအဃိသတးဒီး ပတၢ်အိၣ်မူလၢခံကတၢၢ်န့ၣ် ကမ့ၢ်ဝဲဒၣ်ဆူလရာ်စ့ၢ်ကီးန့ၣ်လီၤ. အဃိသတးဒီး ပှၤကညီတဂၤလၢအမၤကမၣ်တၢ်, ပတံၤပသကိးတဂၤလၢပအဲၣ်ဘၣ်အီၤ တုၤဒၣ်လဲာ်လၢအဝဲမၤကမၣ်တၢ် တုၤပပျၢ်အီၤတသ့ဘၣ်ဒီး ဘၣ်သ့ၣ်သ့ၣ်န့ၣ် ပကကွၢ်အမဲာ်, ပကကတိၤတၢ်ဒီးအီၤ, ပကရ့ဒီးအီၤန့ၣ် တမ့ၢ်တၢ်အညီလၢပဂီၢ်ဘၣ်. ပကပဒ့ၣ်ပကဟးဆှဲးအီၤစ့ၢ်ကီးန့ၣ်လီၤ. အဃိသတးဒီး ကစၢ်ခရံာ်ဟံးထီၣ်ကွံာ်ဝဲဒၣ်ပတၢ်ကမၣ်သ့ၣ်တဖၣ် ပတၢ်ဒဲးဘးသ့ၣ်တဖၣ်အဃိသတးဒီး ပၢ်ကစၢ်ယွၤပာ်တ့ၢ်ကွံာ်အီၤဒီးလၢသဒၣ်အီၤတစိၤဖိလီၤ. လံာ်ထါစံးထီၣ်ပတြၢၤ 22 အဆၢဖိ 1 န့ၣ်ပာ်ဖျါဝဲဒၣ်, ယကစၢ်ဧၢ, ယကစၢ်ဧၢ, ဘၣ်မနုၤနလဲၤသဒၣ်ယၤလဲၣ်. နယံၤဒီးတၢ်အုၣ်က့ၤခီၣ်က့ၤယၤ, နယံၤဒီးယကိးပသူထီၣ်အတၢ်ကတိၤန့ၣ် မ့ၢ်အဘၣ်မနုၤလဲၣ်. အဃိသတးဒီး ကစၢ်ယ့ၣ်ၡူးခရံာ်အတၢ်ကတိၤလွံၢ်ထံၣ်တထံၣ်န့ၣ်, ယကစၢ်ဧၢ, ယကစၢ်ဧၢ, ဘၣ်မနုၤနလဲၤသဒၣ်ယၤလဲၣ်. ခီဖျိလၢပဝဲသ့ၣ်တဖၣ်အဃိစ့ၢ်ကီးန့ၣ်လီၤ. ဒီးယဲၢ်ထံၣ်တထံၣ်န့ၣ်မ့ၢ်ဝဲဒၣ် တၢ်သူယသးလၢထံ, လံာ်ယိၤဟၣ်အဆၢဒိၣ် 19 အဆၢဖိ 28, 29, လၢတၢ်န့ၣ်အလီၢ်ခံဒီး ယ့ၣ်ၡူးသ့ၣ်ညါလၢအမၤဝံတၢ်ခဲလၢာ်ဒီး, ဒ်သိးတၢ်ကွဲးအသးကလၢထီၣ်ပှဲၤထီၣ်ဒီးစံးဝဲဒၣ်, တၢ်သူယသးလၢထံလီၤ. ဒီးသပၢပှဲၤထီၣ်ဒီးတၢ်ဆံၣ်ထံအိၣ်ဝဲဖဲန့ၣ်, ဒီးပှၤဆူၣ်စီၣ်ကူၣ်ပီၣ်လဲၣ်တလိၣ်လၢတၢ်ဆံၣ်အထံန့ၣ်, ဒီးစဲထီၣ်ဝဲလၢသ့ၣ်အ့စိး, ဒီးယူၢ်ထီၣ်ဝဲဆူအထးခိၣ်လီၤ. ကစၢ်ခရံာ်ဟံးထီၣ်ကွံာ်ပတၢ်ကမၣ်သ့ၣ်တဖၣ်, ဒီးသ့ၣ်ညါဝဲလၢ တၢ်လၢကဘၣ်မၤဝဲသ့ၣ်တဖၣ်အံၤန့ၣ် မၤဝံၤဝဲလံ. ဒီးလံာ်စီဆှံအတၢ်ကတိၤ ကလၢထီၣ်ပှဲၤထီၣ်ဝဲဒၣ်အဂီၢ်ဒီးစံးဝဲဒၣ်, တၢ်သူယသးလၢထံလီၤ. တၢ်သူယသးလၢထံလီၤ. လံာ်ထါစံးထီၣ်ပတြၢၤ 22 အဆၢဖိ 14 ဒီး 15 န့ၣ် ပာ်ဖျါဝဲဒၣ်, တၢ်လူလီၤယၤထံအသိးန့ၣ် ယဃံတဖၣ် လီၤမုၢ်လီၤဖးလိာ်အသး, ယသးမၤသးဒ်ဃိးအသိး, ပှံာ်လီၤဝဲလၢယသအိၣ်ပူၤလီၤ. ယဂံၢ်ယဘါဃ့ထီၣ်ကွံာ် ဒ်သပၢၤတက့ၢ်အသိးန့ၣ်, ဒီးယဘျ့စဲဘူးဒီးယထးခိၣ်, ယခးခိၣ်, ဒီးနဒုးဟဲလီၤယၤပၢၢ်လၢတၢ်သံအဟီၣ်ခိၣ်အကမူၣ်ကျါလီၤ. လံာ်ထါစံးထီၣ်ပတြၢၤ 69 အဆၢဖိ 21 န့ၣ် စံးကဒီးဝဲဒၣ်, ဒီးပှၤဟ့ၣ်လီၤယၤလၢတၢ်ခးလၢယတၢ်အီၣ်အဂီၢ်, ဒီးတုၤတၢ်သူယသးလၢထံဒီး ဒုးအီယၤလၢဒါဆံၣ်အထံလီၤ. ကစၢ်ယ့ၣ်ၡူးခရံာ် အတၢ်ကတိၤယဲၢ်ထံၣ်တထံၣ်အံၤအကတၢၢ်န့ၣ် မ့ၢ်ဝဲဒၣ် အဝဲအတၢ်ဒုၣ်သ့ၣ်တဖၣ်, တၢ်လၢဘၣ်ဒုၣ် လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်အံၤအဃိန့ၣ်လီၤ. ကစၢ်ယ့ၣ်ၡူးခရံာ်ဟ့ၣ်လီၤဒီးဒုၣ်တၢ်လၢပဂီၢ်ခီဖျိလၢ ပတၢ်နာ်, ဒီးပဒိးန့ၢ်တၢ်အုၣ်က့ၤခီၣ်က့ၤ, ဒီးပကဘၣ်ဆိကမိၣ်လၢကစၢ်ယ့ၣ်ၡူးခရံာ် ပှ့ၤက့ၤပှၤ လၢထူၣ်စုညါအလိၤစ့ၢ်ကီးန့ၣ်လီၤ. ဒီးတၢ်ကတိၤဃုထံၣ်တထံၣ်န့ၣ် မ့ၢ်ဝဲဒၣ် တၢ်လၢထီၣ်ပှဲၤထီၣ်လံ, တၢ်လၢထီၣ်ပှဲၤထီၣ်လံ. လံာ်ယိၤဟၣ်အဆၢဒိၣ် 19 အဆၢဖိ 30 န့ၣ် ပာ်ဖျါဝဲဒၣ်, မၤသးဒ်န့ၣ်ဒီး တုၤယ့ၣ်ၡူးဒိးန့ၢ်ဒါဆံၣ်အထံဒီးစံးဝဲဒၣ်, တၢ်လၢထီၣ်ပှဲၤထီၣ်လံ, ဒီးဖျးလီၤအခိၣ်, ဒီးဟ့ၣ်လီၤကွံာ်အသးလီၤ. မၤလၢထီၣ်ပှဲၤထီၣ်ဝဲဒၣ် အပၢ်ကစၢ်ယွၤအတၢ်မၢလီၤအီၤတဖၣ်, ဒီးမၤလၢထီၣ်ပှဲၤထီၣ်ဝဲဒၣ်လံစ့ၢ်ကီးန့ၣ်လီၤ. တၢ်လၢကဘၣ်မၤဝဲသ့ၣ်တဖၣ်အံၤန့ၣ် မၤဝဲဝံၤဒီးအဝဲကိးသတြီထီၣ်ဝဲဒၣ် တၢ်လၢထီၣ်ပှဲၤထီၣ်လံန့ၣ်လီၤ. တၢ်လၢထီၣ်ပှဲၤထီၣ်လံန့ၣ်လီၤ. ဖဲလၢလံာ်တၢမိၤၡ့အဆၢဒိၣ် 3 အဆၢဖိ 15 န့ၣ် ပာ်ဖျါဝဲဒၣ်, ဒီးယကဒုးထီဒါ ယကဒုးထီဒုၣ်ထီဒါလိာ်နသးဒီးပိာ်မုၣ်, ဒီးနချံနသၣ်ဒီးပိာ်မုၣ်အချံအသၣ်န့ၣ်လီၤ. အဝဲဒၣ်ကမၤသဘှံးနခီၣ်, ဒီးနကမၤသဘှံးအခီၣ်နခံလီၤ. ပမ့ၢ်ကွၢ်က့ၤ, ဒီးပမ့ၢ်စံးလၢအဖုၣ်ဒီး, ခီဖျိလၢပမိၢ်ဒိၣ်ပၢ်ဒိၣ်ခံဂၤအံၤ တဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်အဃိသတးဒီး, ပှၤကညီဒီးမုၣ်ကီၤလံၢ်န့ၣ် ထီလါထီဒါလိာ်အသး, တစိၤဘၣ်တစိၤ, တစိၤဘၣ်တစိၤ, တုၤလၢမုၢ်မဆါတနံၤ ပစိၤပဆၢကတီၢ်ဒၣ်လဲာ်စ့ၢ်ကီးန့ၣ်လီၤ. ခီဖျိလၢမုၣ်ကီၤလံၢ်ထီဒါဒီးလ့ပစီလၢကျဲအဘိဘိ အဃိသတးဒီး ပှၤကညီသ့ၣ်တဖၣ်စ့ၢ်ကီး ယံၤထီၣ်ဝဲဒီးကစၢ်ယွၤ, ယံၤထီၣ်ဝဲဒီးကစၢ်ယွၤ လၢကျဲလၢပတသ့ၣ်ညါသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. လံာ်စီဆှံပာ်ဖျါဝဲဒၣ်လၢ တၢ်ဒဲးဘးအဘူးအလဲန့ၣ် မ့ၢ်ဒၣ်တၢ်သံလီၤ. တၢ်ဒဲးဘးအဘူးအလဲ မ့ၢ်ဒၣ်တၢ်သံလီၤ. အဃိသတးဒီး ဘၣ်ဆၣ်သနာ်က့ဒီး ပဒိးန့ၢ်ဘၣ်က့ၤဝဲဒၣ်တၢ်မၤနၢၤခီဖျိလၢပိာ်မုၣ်အဖိခွါလၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အဃိလီၤ. ဒ်လံာ်စီဆှံမၢကပပာ်ဖျါအသိး, တၢ်ဒဲးဘးအဘူးအလဲန့ၣ်မ့ၢ်ဒၣ်တၢ်သံလီၤ. ခီဖျိလၢပတၢ်ဒဲးဘးအဃိသတးဒီး ပကဘၣ်သံလီၤ. ပကသံလၢတၢ်ဒဲးဘးအပူၤလီၤ. ဘၣ်ဆၣ်သနာ်က့ ခီဖျိလၢပိာ်မုၣ်အဖိခွါလၢအမ့ၢ် ကစၢ်ယ့ၣ်ၡူးခရံာ်အဃိသတးဒီး ပတသံဘၣ်လၢတၢ်ဒဲးဘးအပူၤလၢၤဘၣ်. လၢပတၢ်ဒဲးဘးသ့ၣ်တဖၣ်အဂီၢ်န့ၣ် ကစၢ်ယ့ၣ်ၡူးခရံာ် တူၢ်သံတ့ၢ်လံအသးလံ. ပဒ့ၣ်ပကမၣ်သ့ၣ်တဖၣ်တအိၣ်လၢၤဘၣ်. အဃိသတးဒီးပဘၣ်သ့ၣ်ညါလၢ ကစၢ်ခရံာ်ဃုထၢထီၣ်က့ၤပှၤလၢတၢ်ဒဲးဘးအပူၤ, ထီဘိပကဘၣ်သ့ၣ်နီၣ်ထီၣ်အီၤ တၢ်လၢထီၣ်ပှဲၤထီၣ်လံန့ၣ်လီၤ. ဒီးတၢ်ကတိၤဖိနွံတထံၣ်ဒီးအကတၢၢ်တထံၣ်န့ၣ် မ့ၢ်ဝဲဒၣ်, ပၢ်ဧၢ, ယဟ့ၣ်လီၤယသးလၢနစုပူၤလီၤ. ပၢ်ဧၢ, ယဟ့ၣ်လီၤယသးလၢနစုပူၤလီၤ. လံာ်လူၤကၣ်အဆၢဒိၣ် 23 အဆၢဖိ 46 န့ၣ်ပာ်ဖျါဝဲဒၣ်, ဒီးယ့ၣ်ၡူးကူးပသူထီၣ်လၢအကလုၢ်ဖးဒိၣ်ဒီးစံးဝဲဒၣ်, ပၢ်ဧၢ, ယဟ့ၣ်လီၤယသးလၢနစုပူၤလီၤ. ဒီးစံးတၢ်န့ၣ်ဝံၤဒီးအသးဟးထီၣ်ကွံာ်လီၤ. ဒီးစံးတၢ်န့ၣ်ဝံၤဒီးအသးဟးထီၣ်ကွံာ်လီၤ. မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်ကတိၤ အကတၢၢ်တထံၣ် ပမ့ၢ်ကွၢ်က့ၤဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အတၢ်ကတိၤနွံထံၣ်အကျါန့ၣ် အဝဲစးထီၣ်ဝဲဒၣ်အတၢ်ကတိၤတၢတထံၣ်န့ၣ် လၢတၢ်ထုကဖၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. ဒီးအတၢ်ကတိၤအကတၢၢ်တထံၣ်န့ၣ်, ပၢ်ဧၢ, ယဟ့ၣ်လီၤယသးလၢနစုပူၤလီၤ. လံာ်ယိၤဟၣ်အဆၢဒိၣ် 10 အဆၢဖိ 18 န့ၣ် ပာ်ဖျါဝဲဒၣ်, ပှၤတဂုာ်န့ၣ်ပျီန့ၢ်ဘၣ်အီၤလၢယၤနီတဂၤဘၣ်. မ့ၢ်ယပာ်လီၤကွံာ်ဒၣ်အီၤလီၤ. ယပာ်လီၤကွံာ်အီၤသ့, ဒီးယဟံးထီၣ်အီၤသ့လီၤ. တၢ်မၤလိာ်န့ၣ် ယဒိးန့ၢ်လၢယပၢ်လီၤ. အဃိသတး လံာ်စီဆှံအတၢ်ပာ်ဖျါအသိးန့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဟ့ၣ်လီၤက့ၤအသးသမူဆူ ပၢ်ကစၢ်ယွၤအအိၣ်န့ၣ်လီၤ. အကစၢ်ဒၣ်ဝဲ ဟ့ၣ်လီၤက့ၤအသးသမူဆူ ပၢ်ကစၢ်ယွၤအအိၣ်န့ၣ်လီၤ. လံာ်ထါစံးထီၣ်ပတြၢၤ 31 အဆၢဖိ 5 န့ၣ်, ယပာ်ယသးလၢနစုပူၤ, တၢ်မ့ၢ်တၢ်တီအကစၢ်ယွၤဧၢ, နပှ့ၤက့ၤယၤလီၤ. နပှ့ၤက့ၤယၤလီၤ. တၢ်ခဲလၢာ်လၢထီၣ်ပှဲၤထီၣ်လံန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ ကစၢ်ယ့ၣ်ၡူးခရံာ်အတၢ်ကတိၤနွံထံၣ်န့ၣ် ပကထံၣ်ဘၣ်မနုၤလဲၣ်. တၢတခါန့ၣ် ပၢ်ဧၢ, ပျၢ်အတၢ်ဒဲးဘးတက့ၢ်န့ၣ် ပာ်ဖျါဝဲဒၣ်လၢ တၢ်ပျၢ်တၢ်ကမၣ်, တၢ်ပျၢ်တၢ်ကမၣ်. ဒီးတၢ်ကတိၤခံထံၣ်တထံၣ် ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူးအပူၤလီၤ. ပာ်ဖျါဝဲဒၣ်လၢ တၢ်အုၣ်က့ၤခီၣ်က့ၤအဂ့ၢ်စ့ၢ်ကီးန့ၣ်လီၤ. ဒီးသၢထံၣ်တထံၣ်န့ၣ် ပိာ်မုၣ်ဧၢ, ကွၢ်ကွၢ်နဖိခွါလီၤ, ကွၢ်ကွၢ်နမိၢ်လီၤ. တၢ်အံၤန့ၣ်ပာ်ဖျါဝဲဒၣ် တၢ်အဲၣ်တၢ်ကွံအဂ့ၢ်စ့ၢ်ကီး. ဒီးလွံၢ်ထံၣ်တထံၣ်န့ၣ် ဘၣ်မနုၤနလဲၤသဒၣ်ယၤလဲၣ်. ခီဖျိလၢအဝဲစိာ်ကွံာ်ဝဲဒၣ်ပတၢ်ဒဲးဘး လၢအအိၣ်ပာ်လၢအခီၣ်ထံးလံၤလံၤသ့ၣ်တဖၣ် အဃိသတးဒီး အပၢ်ကစၢ်ယွၤလဲၤသဒၣ်ကွံာ်အီၤတစိၢ်ဖိစ့ၢ်ကီးန့ၣ်လီၤ. ယဲၢ်ထံၣ်တထံၣ်လၢမ့ၢ်ဝဲဒၣ် တၢ်သုယသးလၢထံန့ၣ် ပာ်ဖျါဝဲဒၣ် ဒုၣ်တၢ်, ဘၣ်ဒုၣ်တၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်. ဒီးတၢ်ကတိၤဖိဃုထံၣ်တထံၣ်န့ၣ် တၢ်လၢထီၣ်ပှဲၤထီၣ်လံ ပာ်ဖျါဝဲဒၣ် မ့ၢ်ဝဲဒၣ်တၢ်မၤနၢၤ, တၢ်မၤနၢၤ. ဒီးနွံထံၣ်တထံၣ်န့ၣ် ပၢ်ဧၢ, ယဟ့ၣ်လီၤယသးလၢနစုပူၤန့ၣ် မ့ၢ်ဝဲဒၣ် တၢ်ဘံၣ်တၢ်ဘၢ ထာဝရလုံခြုံခြင်း, စိတ်ချခြင်း, တၢ်ဘံၣ်တၢ်ဘၢလီၤ. အဃိသတးဒီး မုၢ်တဂီၤညါအံၤ ပဒုးသ့ၣ်နီၣ်ထီၣ်လိာ်က့ၤပသးလၢကစၢ်ယ့ၣ်ၡူးခရံာ်အတၢ်ကတိၤဖိနွံထံၣ် လၢအတချုးသံဒံးဘၣ်ဒီး အဝဲဟ့ၣ်တ့ၢ်ပှၤ, ဒီးတဲတ့ၢ်ပှၤ, ဒီးဒုးသ့ၣ်နီၣ်ထီၣ်ပှၤသ့ၣ်တဖၣ်အံၤန့ၣ် မုၢ်မဆါတနံၤပဝဲသ့ၣ်တဖၣ် ပကဆိကမိၣ်က့ၤ ဒီးပကမူထွဲ ဒီးပကသ့ၣ်နီၣ်ထီၣ်က့ၤခရံာ် လၢအဒုၣ်တၢ်လၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးပဝဲကိးဂၤဒဲးတက့ၢ်. တၢ်ဘျုး.